လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤကမၢလီၤ. ဝံအၤမိၣ်အဆၢဒိၣ် 8 အဆၢဖိ 11, ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲလၢယကမၢလီၤတၢ်သၣ်ဝံၤလီၤဒိလၢထံဧိၤကီၢ်ဧိၤအပူၤလီၤ. တၢ်သၣ်ဝံၤလီၤဒိလၢကိၣ်မ့ၢ်ဂ့ၤ, တၢ်သူအသးလၢထံမ့ၢ်ဂ့ၤ, တမ့ၢ်ဘၣ်. မ့ၢ်တၢ်သၣ်ဝံၤလီၤဒိလၢတၢ်နၢ်ဟူယွၤအကလုၢ်အကထါလီၤ. ဝံမၤလကံအဆၢဒိၣ် 2 အဆၢဖိ 2, သုမ့ၢ်တကနၣ်ဘၣ်, သုမ့ၢ်တကွၢ်ဆိကမိၣ်ဘၣ်ဒ်သိးသုကမၤလၤကပီၤယမံၤဘၣ်ဒီး, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ယကမၢလီၤတၢ်ဆိၣ်အၢဟဲဘၣ်သု, ဒီးယကဆိၣ်အၢသုတၢ်ဆိၣ်ဂ့ၤလီၤ. မ့ၢ်မးယဆိၣ်အၢလံအီၤလၢသုတကွၢ်ဆိကမိၣ်ဘၣ်အဃိလီၤ. ဝံအၤမိၣ်အဆၢဒိၣ် 2 အဆၢဖိ 5, ဒီးယကမၢလီၤမ့ၣ်အူလၢယူဒၤအကျါ, ဒီးကအီၣ်ကွံာ်ယရူၤၡလ့ၣ်အနူၢ်အစီၤတဖၣ်လီၤ. ဝံအၤမိၣ်အဆၢဒိၣ် 2 အဆၢဖိ 2, ဒီးယကမၢလီၤမ့ၣ်အူလၢမိၢ်အးအပူၤ, ဒီးကအီၣ်ကွံာ်ယရံၤဃိအနူၢ်အစီၤတဖၣ်, ဒီးမိၢ်အးကသံဝဲလၢတၢ်တၢထီၣ်တၢလီၤအပူၤ, ဖဲတၢ်ကိးပသူထီၣ်, ဒီးကွဲးအသီၣ်လီၤ. ဝံအၤမိၣ်အဆၢဒိၣ် 1 အဆၢဖိ 12, ယကမၢလီၤမ့ၣ်အူလၢတ့ၤမးအပူၤ, ဒီးကအီၣ်ကွံာ်ဘိစရၤအနူၢ်အစီၤတဖၣ်လီၤ. ဝံအၤမိၣ်အဆၢဒိၣ် 1 အဆၢဖိ 10, ယကမၢလီၤမ့ၣ်အူလၢစိၣ်အခိၣ်ဒူအဖီခိၣ်, ဒီးကအီၣ်ကွံာ်အနူၢ်အစီၤတဖၣ်လီၤ. ဝံအၤမိၣ်အဆၢဒိၣ် 1 အဆၢဖိ 7, ဒီးယကမၢလီၤမ့ၣ်အူလၢကၤစၤအခိၣ်ဒူ, ဒီးကအီၣ်ကွံာ်အနူၢ်အစီၤတဖၣ်လီၤ. ဝံအၤမိၣ်အဆၢဒိၣ် 1 အဆၢဖိ 4, ဒီးယကမၢလီၤမ့ၣ်အူဆူဃ့းစ့လးအဟံၣ်ပူၤလၢအကအီၣ်ကွံာ်ဘ့ဟးဒၤအနူၢ်အစီၤတဖၣ်လီၤ. ဝံယဃ့းစက့လးအဆၢဒိၣ် 28 အဆၢဖိ 23, ဒီးယကမၢလီၤတၢ်သံသတြိာ်ဆူအအိၣ်, ဒီးတၢ်သွံၣ်လၢအကျဲပူၤ, ဒီးပှၤဘၣ်ဆဲးအသးကလီၤဃံၤလၢအသးကံၢ်ပူၤလၢနၤဧိၤဘီဧိၤလၢအခိၣ်ဝးတရံးထီဒါအီၤ, ဒီးကသ့ၣ်ညါလၢယမ့ၢ်ယွၤလီၤ. ဝံယဃ့းစက့လးအဆၢဒိၣ် 5 အဆၢဖိ 17, ဒီးယကမၢလီၤတၢ်သၣ်ဝံၤလီၤဒိ, ဒီးဆၣ်ဖိကီၢ်ဖိအဒူလၢအကမၤလၢာ်ကွံာ်နဖိနလံၤ, ဒီးတၢ်သံသတြိာ်, ဒီးတၢ်သွံၣ်န့ၣ်ကခီဂာ်နၤ, ဒီးယကဒုးဘၣ်နၤလၢနၤဧိၤဘီဧိၤလီၤ. တၢ်လၢယၤယွၤအံၤ, ယကတိၤလံတၢ်လံ. ဝံယဃ့းစက့လးအဆၢဒိၣ် 2 အဆၢဖိ 4, ဖိခွါတဖၣ်လၢယကမၢလီၤနၤဆူအအိၣ်န့ၣ် မ့ၢ်ပှၤလၢအမဲာ်ကဲၤ, ဒီးအကိးဆူၣ်လီၤ. ဒီးနဘၣ်စံးဘၣ်အီၤ, ကစၢ်ယွၤစံးဒ်အံၤ. ဝံယံးရမံယၤအဆၢဒိၣ် 49 အဆၢဖိ 37, အဂ့ၢ်ဒ်အံၤ, ယကဒုးပျံၤပှၤယံၤလၣ်ဖိလၢအဒုၣ်အဒါအမဲာ်ညါ, ဒီးလၢပှၤလၢအဃုအသးသမူအမဲာ်ညါ, ဒီးယကဒုးဘၣ်အီၤလၢတၢ်အၢ, ယသးကဲၤထီၣ်န့ၣ်ယွၤစံးဝဲဒၣ်, ဒီးယကမၢလီၤနၤဧိၤဘီဧိၤလူၤအီၤတုၤယမၤလၢာ်အီၤလီၤ. ဝံယံးရမံယၤအဆၢဒိၣ် 48 အဆၢဖိ 12, မၤသးဒ်န့ၣ်ဒီးကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲလၢယကမၢလီၤပှၤဘိးတခံၣ်ဖိလၢအကဘိးတခံၣ်အီၤ, ဒီးကမၤစီအတၢ်ပူၤတၢ်လီၢ်, ဒီးကမၤဟးဂီၤအထံဒၢတၢ်ဖံးလီၤ. ဝံယံးရမံယၤအဆၢဒိၣ် 16 အဆၢဖိ 16, ကွၢ်ကွၢ်, ယွၤစံးဝဲဒၣ်, ယကမၢလီၤပှၤမၤညၣ်ဖိအါဂၤ, ဒီးကမၤန့ၢ်အီၤ, ဒီးလၢအလီၢ်ခံန့ၣ် ယကမၢလီၤပှၤလူၤခးဆၣ်ဖိကီၢ်ဖိတဖၣ်လၢအကလူၤခးအီၤလၢကယဲၢ်ကစၢၢ်ကလိ, ဒီးလၢကယဲၢ်တၢ်စိခိၣ်, ဒီးလၢလၢၢ်အူပူၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.